စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 3 သီ 2024 ဒီးပကမၤလိသကိးလံာ်နီၣ်အ့စတၢ်အဆၢဒိၣ် 8 အဆၢဖိ 1 ပလၢ 17 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ကူၣ်အၢကၠီၣ်သီလၢပှၤတဂၤကမၤဝဲဒ်ဒီး အဝဲအတၢ်အိၣ်မူကတၢၢ်လံ. အခဲအံၤတၢ်ကူၣ်အၢကၠီၣ်သီအိၣ်ဒံးလၢပှၤတကလုာ်လၢကဟးဂီၤအဂီၢ်လီၤ. လၢတၢ်အံၤပကစၢ်ဆိၣ်ဂ့ၤက့ၤပှၤ ပကမၤလိဒီးပကနုာ်ပၢၢ်နၢ်ဘှါဒီးပကထူၣ်ဖျဲးထီၣ် လၢတၢ်ကူၣ်အၢကၠီၣ်သီ လၢအကဟဲဘၣ်ပှၤဒီတကလုာ်ညါကသ့အဂီၢ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်နီၣ်အ့စတၢ်အဆၢဒိၣ် 8 အဆၢဖိ 1 ပလၢ 17 အတၢ်ဂ့ၢ်မိၢ်ပှၢ် အဝဲအံၤလၢခ့ခါကျိာ်န့ၣ်န့ၣ် ပှၤယူဒၤဖိတဖၣ်ဘၣ်တၢ်တဲအီၤလၢ ကထီဒါဆၢတၢ် အခီပညီန့ၣ် တၢ်ဟ့ၣ်လီၤအကလုၢ် တၢ်ဘိးဘၣ်သ့ၣ်ညါလၢကယဲၢ်မ့ၢ်ပှၤယူဒၤဖိန့ၣ် အဝဲကဘၣ်တၢ်မၤအၢမၤနးမၤသံ ဒီးတၢ်ကဂုာ်န့ၢ်အတၢ်စုလီၢ်ခီၣ်ခိၣ်လၢမုၢ်တနံၤဃီအတီၢ်ပူၤ, ဒီးခဲအံၤန့ၣ် ဘၣ်တၢ်ဟ့ၣ်လီၤတၢ်ကလုၢ် 20 ဘျီတဘျီန့ၣ် လၢစီၤပၤအပသံးအတၢ်စဲပနီၣ်တံၢ်ဃာ်လၢပှၤယူဒၤဖိန့ၣ် အိၣ်ဒီးတၢ်ခွဲးတၢ်ယာ် လၢအခီပညီန့ၣ် ကထီဒါက့ၤ ပှၤလၢအမၤအၢမၤသီအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲမ့ၢ် ခ့ခါကျိာ်အတၢ်ဟ့ၣ်ထီၣ် အခီပညီန့ၣ် တၢ်ဂ့ၢ်မိၢ်ပှၢ်လီၤ. Bible Knowledge Commentary အံၤန့ၣ် စံးဝဲဒၣ်လၢ Jews delivered ပှၤယူဒၤဖိသ့ၣ်ဘၣ်တၢ်မၤထူၣ်ဖျဲး and took revenge ဒီးအဝဲသ့ၣ်တဖၣ်န့ၣ် မၤဆၢက့ၤတၢ်လီၤ. ဒီးနီၤဖးလီၤတၢတမံၤ Mordecai received royal position အဝဲ စီၤမၤတကဲ အဝဲဒိးန့ၢ်ဘၣ်ဝဲဒၣ် စီၤလိၣ်စီၤပၤ အပဒိၣ်ပပှၢ်ဖးဒိၣ်အလီၢ် အဆၢဖိ 1 ဒီး 10, ဒီးခံမံၤတမံၤအံၤန့ၣ်န့ၣ် second proclamation sent out, first proclamation တၢ်ဘိးဘၣ်သ့ၣ်ညါပထမတတီၤန့ၣ် အဝဲန့ၣ်ပှၤယူဒၤဖိယဲန့ၣ် ကဘၣ်တၢ်မၤသံအီၤဒီးပှၤလၢအဃ့ၢ်ချ့ယဲန့ၣ် လဲၤဒီးဘိးဘၣ်သ့ၣ်ညါကီၢ် 127 ဘ့ၣ်ခဲလၢာ်ခဲဆ့, ဒီးခဲ second proclamation န့ၣ်န့ၣ် အဝဲပှၤယူဒၤဖိယဲန့ၣ် အိၣ်ဒီးတၢ်ခွဲးတၢ်ယာ် လၢအဝဲသ့ၣ်တဖၣ်န့ၣ် ကမၤဆၢက့ၤတၢ်အဂီၢ်အံၤန့ၣ်လီၤ. အဆၢဖိ 3 ပလၢ 14 လီၤ. ဒီးသၢခါတခါန့ၣ် Jews rejoiced ပှၤယူဒၤဖိသ့ၣ်တဖၣ်န့ၣ် ပှဲၤဒီးတၢ်သူၣ်ခုသးခုလီၤ. ဒီးလၢ Life Application Bible န့ၣ် ဟ့ၣ်တံၢ်ဃာ် တၢ်ဂ့ၢ်မိၢ်ပှၢ်ထဲတမံၤလီၤ. Esther saved Jews တၢ်လၢနီၢ်ပၤမုၣ်နီၢ်အ့စတၢ်န့ၣ် အဝဲအုၣ်က့ၤခီၣ်က့ၤဝဲဒၣ်ပှၤယူဒၤဖိတဖၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် လီၢ်လၤပသံးဟးဂီၤလီၢ် အခီပညီန့ၣ်န့ၣ်ဒီး လၢတၢ်ကဒိးန့ၢ်ဘၣ်တၢ်လီၢ်တၢ်လၤ ဒီးကဒိးန့ၢ်ဘၣ်စီၤပၤအတၢ်စဲပနီၣ်အပသံး အဝဲအံၤန့ၣ် လၢတၢ်ဟးဂီၤအလီၢ်န့ၣ် အဝဲန့ၣ်လၢတၢ်လီၤမုၢ်လီၤမၢ် တၢ်သံတၢ်ပှၢ် လီၢ်လၤပသံးဟးဂီၤလီၢ် ပူၤဖျဲးသးခုန့ၣ်အိၣ်ထီၣ် အခီပညီန့ၣ်န့ၣ် တၢ်ကမၤဟးဂူာ်ဟးဂီၤနၤအလီၢ်ဝဲန့ၣ်န့ၣ် အဝဲစီၤပၤဟ့ၣ်လီၤ တၢ်လီၢ်တၢ်လၤပသံး ဒီးလၢတၢ်ဟးဂီၤအလီၢ်န့ၣ် တၢ်ပူၤဖျဲးအိၣ်ထီၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, အဂ့ၢ်ဒ်အံၤ, တၢ်အၢလၢကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်ကမၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. အဝဲတၢ်ကလုၢ်ထူသၢတဘီန့ၣ်လီၤ. တၢ်ကလုၢ်ထူခံဘီတဘီန့ၣ် အဆၢဖိ 16 လီၤ. ပှၤယူဒၤဖိအိၣ်ဝဲဒီးတၢ်ကပီၤ, ဒီးတၢ်သူၣ်ခုသးခု, ဒီးတၢ်သူၣ်ဖှံသးညီ, ဒီးတၢ်လၤကပီၤအံၤန့ၣ်လီၤ. ဖဲပမၤဆၢက့ၤတၢ်အၢ လၢတၢ်တီတၢ်လိၤအဃိန့ၣ်ဒီး ပှၤကလုာ်ကိးက့ၤဒီးတၢ်လၤတၢ်ကပီၤ, ပှၤကလုာ်ကိးက့ၤဒီးတၢ်သူၣ်ခုသးခုတၢ်ကပီၤ, မ့တမ့ၢ်အဃိသတးန့ၣ် ပအိၣ်လၢတၢ်ခံးကျါ, မ့ၢ်အိၣ်လၢပှၤဂၤအတၢ်မၤအၢမၤနး ကူၣ်ထီၣ်တၢ်အၢတၢ်သီ အကလုာ်ကလုာ်မျိုးမျိုးအဃိသတးန့ၣ် ပအိၣ်လၢပှၤကလုာ်အတၢ်ခံးတၢ်နၤ တၢ်တတီတလိၤ တၢ်ထံၣ်ကမၤလဲကမၤလီၤအသးဒီး တၢ်ဆိကမိၣ်ကမၤလီၤအသးဒီးတၢ်ကပီၤတအိၣ်ဘၣ်. ပမ့ၢ်အိၣ်မူလၢတၢ်တီတၢ်လိၤဒီးဆၢထၢၣ်က့ၤဃုဃု လၢတၢ်တီတၢ်လိၤအဂီၢ်အဃိသတး ပကအိၣ်ဒီးတၢ်လၤကပီၤ တၢ်သူၣ်ခုသးခုဒီးတၢ်ကပီၤလၢပပှၤကလုာ်အကျါအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ပူၤဖျဲးအလီၢ်လၢပဂီၢ် သးဒူမၤသကိးနီၢ်နီၢ်, အခီပညီတၢ်ပူၤဖျဲးအလီၢ်လၢပဂီၢ်န့ၣ် အဝဲအံၤန့ၣ် မ့ၢ်ဒၣ်ပဘၣ်အိၣ်ဒီးတၢ်သူၣ်ဒူသးဒူဒီး ပဘၣ်မၤသကိးတၢ်နီၢ်နီၢ်လီၤ. အဝဲအံၤန့ၣ် ပတဲဒၣ်လၢပှၢ်ဘျးစ့န့ၣ်လီၤ. နီၢ်ပၤမုၣ်တဲလၢနီၢ်ပၤမုၣ်အလီၢ် စီၤမၤတကဲဒီးစီၤမၤတကဲအလီၢ်, ဒီးပှၤထံဖိကီၢ်ဖိယူဒၤဖိသ့ၣ်အလီၢ်မုၢ်ပြံပြါလၢကီၢ် 127 ဘ့ၣ်အပူၤစ့ၢ်ကီး, တဂၤလၢအလီၢ်အကျဲဒၣ်ဝဲ ပှၤလၢအကဟဲမၤအၢမၤနးန့ၣ် အဝဲသ့ၣ်န့ၣ် ကဘၣ်ဂဲၤဆၢထၢၣ်ထီဒါက့ၤအဝဲသ့ၣ်တဖၣ် အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် စီၤပၤပသံးဘ့ၣ်လီၤဟ့ၣ်, အခီပညီန့ၣ် လၢညါကီတဘျီန့ၣ်ဒီး စီၤပၤပသံးန့ၣ် ဘ့ၣ်လီၤဟ့ၣ်ဝဲဒၣ်ဒီးစီၤအၤမၣ် ကူၣ်ထီၣ်တၢ်အၢတၢ်သီလီၤ. ခဲအံၤတဘျီစ့ၢ်ကီးန့ၣ်ဒီး စီၤပၤအပသံးန့ၣ် ဘ့ၣ်လီၤဟ့ၣ် စီၤမၤတကဲအံၤဒိၣ်န့ၣ်, အခီပညီန့ၣ်န့ၣ် စီၤမၤတကဲလၢပာ်တၢ်ပာ်ဒိၣ်ပာ်ထီ စီၤပၤန့ၣ် အဝဲဒိးန့ၢ်ဘၣ်ဝဲဒၣ်အံၤန့ၣ်လီၤ. အဆၢဖိ 1 ဒီး 10 လီၤ. တၢ်လၢမုၢ်တနံၤန့ၣ် စီၤပၤအဃးၡဝ့ရိၤဟ့ၣ်လီၤ ပှၤယူဒၤဖိအဒုၣ်အဒါစီၤအၤမၣ်အဟံၣ် လၢနီၢ်ပၤမုၣ်အ့စတၢ်, ဒီးစီၤမၤတကဲဟဲဝဲဆူစီၤပၤအအိၣ်လီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ဘၣ်ဃးဒီးအီၤဒ်လဲၣ်ဒ်လဲၣ်န့ၣ် နီၢ်အ့စတၢ်တစံးဘၣ်တဲဘၣ်ဝဲဘၣ်. ဒီးစီၤပၤဘ့ၣ်လီၤအပသံး လၢအဟံးန့ၢ်က့ၤလၢစီၤအၤမၣ် ဒီးဟ့ၣ်လီၤဝဲလၢစီၤမၤတကဲန့ၣ်လီၤ. ဒီးနီၢ်အ့စတၢ်ပာ်စီၤမၤတကဲလၢစီၤအၤမၣ်အဟံၣ်အဖီခိၣ်လီၤ. အခီပညီန့ၣ် နီၢ်ပၤမုၣ်စ့ၢ်ကီးန့ၣ်ဒီး အိၣ်ဒီးအစိအကမီၤလံ. အခဲအံၤန့ၣ် ဒုးနဲၣ်ဖျါထီၣ်အစိအကမီၤ ဒီးအခီပညီအဖါတံၢ်တဂၤန့ၣ် အဝဲပာ်ဝဲဒၣ်လၢ စီၤပၤအဟံၣ်အခိၣ်လီၤ. အဝဲအံၤန့ၣ်မ့ၢ် တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ဟၤမၣ်ကူၣ်အၢမၤသံဂီၢ် မၤလိာ်ယူဒၤကကွဲးထီၣ်, အခီပညီလၢစီၤအၤမၣ်ကူၣ်အၢမၤသံတၢ်အလီၢ်အဂီၢ်ဝဲန့ၣ်န့ၣ် မၤလိာ်ဝဲဒၣ်လၢ အခီပညီန့ၣ် စီၤအၤမၣ်, စီၤမၤတကဲန့ၣ်န့ၣ် ပှၤယူဒၤဖိကကွဲးထီၣ် တၢ်လၢအဝဲသ့ၣ်တဖၣ်န့ၣ် အဲၣ်ဒိးဝဲ, ဒီးစီၤပၤန့ၣ်ဘ့ၣ်လီၤန့ၢ်ဝဲဒၣ်အပသံးအံၤန့ၣ်လီၤ. အဝဲအံၤမ့ၢ်ဖဲဆၢဖိ 3 ပလၢ 8 လီၤ. ဒီးနီၢ်အ့စတၢ်ကတိၤတၢ်ဒီးတၢ်လၢ ကတိၤကဒီးတၢ်လၢစီၤပၤအမဲာ်ညါ ထိၣ်လီၤပီၢ်အသးလၢအခီၣ်ထံး ဒီးဃ့ကညးဝဲလၢအမဲာ်ထံလီၤ. ဒ်သိးအကဒုးပူၤကွံာ် ပှၤအကးဖိ စီၤအၤမၣ်အတၢ်အၢဒီးအတၢ်ကူၣ် လၢအကူၣ်တၢ်ထီဒါပှၤယူဒၤဖိန့ၣ်လီၤ. ဒီးစီၤပၤယူာ်ထီၣ်နီၣ်ထိးဆူနီၢ်အ့စတၢ်, ဒီးနီၢ်အ့စတၢ်ဂဲၤဆၢထၢၣ်, ဒီးဆၢထၢၣ်ဝဲလၢစီၤပၤအမဲာ်ညါဒီးစံးဝဲဒၣ်, မ့ၢ်ဂ့ၤလၢစီၤပၤ, ဒီးယမ့ၢ်ဘၣ်ဘျုးဘၣ်ဖှိၣ်လၢစီၤပၤအမဲာ်ညါ, ဒီးတၢ်တမံၤအံၤ မ့ၢ်လိၤလၢစီၤပၤအမဲာ်ညါ, ဒီးယဲဒၣ် ယမ့ၢ်ဂ့ၤလၢစီၤပၤအမဲာ်, ဒီးမ်တၢ်ကွဲးဘိးကဒါက့ၤလံာ်လၢပှၤအကးဖိ စီၤဟမဒၤအဖိ စီၤဟမဒါသးအဖိခွါ စီၤအၤမၣ်ကူၣ်ထီၣ်ဝဲလၢအကွဲးဝဲ ဒ်သိးအကမၤဟးဂီၤ ပှၤယူဒၤဖိလၢအအိၣ်ဝဲလၢစီၤပၤအထံအကီၢ်ပူၤခဲလၢာ်အပူၤန့ၣ်တက့ၢ်. အခွဲးအံၤန့ၣ်န့ၣ် ကက့ၤမၤကဒါက့ၤ စီၤအၤမၣ်အလံာ်အၢတခါလၢ တၢ်ကမၤဟးဂီၤပှၤယူဒၤဖိန့ၣ်န့ၣ် အဝဲန့ၣ်စီၤပၤ တၢ်ကကွဲးဘိးကဒါက့ၤ ဘိးကဒါက့ၤ တၢ်ကွဲးလၢစီၤအၤမၣ်ကွဲးဝဲန့ၣ်လီၤ. အဆၢဖိ 6 အံၤန့ၣ် အဂ့ၢ်ဒ်အံၤ, တၢ်အၢလၢအကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယထံးန့ၣ် ယထံၣ်ကကဲဒ်လဲၣ်. အဆၢဖိ 7 အံၤန့ၣ်န့ၣ် ဒီးစီၤပၤအဃးၡဝ့ရိၤစံးဘၣ်နီၢ်ပၤမုၣ်အ့စတၢ်, ဒီးပှၤယူဒၤဖိစီၤမၤတကဲ, ကွၢ်ကွၢ်, ယဟ့ၣ်လီၤလံနီၢ်အ့စတၢ် လၢစီၤအၤမၣ်အဟံၣ်, ဒီးဘျးထီအီၤလၢသ့ၣ်တကျီၤန့ၣ်အလိၤ, လၢအပာ်အစုလၢပှၤယူဒၤဖိအလိၤအဃိလီၤ. အခဲအံၤဒုးဒီး အခီပညီန့ၣ်န့ၣ် စီၤပၤတဲဘၣ်နီၢ်အ့စတၢၤလၢ အဟ့ၣ်လီၤလံ နီၢ်အ့စတၢၤစီၤဟၤမၢ်အဟံၣ်လံဒီး အဃိသတးန့ၣ် ပှၤဘျးထီလၢသ့ၣ်တကျိၤအလိၤလံ, လၢပာ်စုလၢပှၤဒီး ကွဲးစ့ၢ်ကီး သုဝဲလၢပှၤယူဒၤဖိအဂီၢ် ဖဲအဂ့ၢ်လၢသုမဲာ်လၢစီၤပၤအမံၤ ဒီးစဲပနီၣ်လၢစီၤပၤအပသံးတက့ၢ်. အဂ့ၢ်ဒ်အံၤ, လံာ်လၢအကွဲးအသးလၢစီၤပၤအမံၤ, ဒီးစဲပနီၣ်လၢစီၤပၤအပသံးန့ၣ်, ပှၤတမၤကဒံကဒါဘၣ်နီတဂၤဘၣ်. အခီပညီန့ၣ် စီၤပၤဟ့ၣ်လီၤအကလုၢ်လံာ်လၢအလဲၤန့ၣ် ပှၤမၤကဒံကဒါအီၤတသ့အဃိသတးန့ၣ်ဒီး နဘၣ်ကွဲးက့ၤစီၤပၤဟ့ၣ်တၢ်ခွဲးတၢ်ယာ် ဒီးလံာ်ခံဘ့ၣ်တဘ့ၣ် လၢသုအဲၣ်ဒိးတၢ်ဒ်လဲၣ်န့ၣ် အဝဲကွဲးဒီးဆှၢလီၤစ့ၢ်ကီး အဝဲစီၤပၤဘၣ်သူၣ်ဘၣ်သးဒီးဟ့ၣ်လီၤဝဲန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် တကဲကွဲးမၤတကဲန့ၣ်ဒီး ကွဲးစီၤပၤမံၤစဲ စီၤမၤတကဲန့ၣ် ကွဲးလီၤဝဲဒီး စဲပနီၣ်ဃာ်ဒၣ်လၢစီၤပၤမံၤ မၤအၢယူဒၤထီဒါဝဲ, ပှၤလၢအမၤဟဲမၤအၢယူဒၤန့ၣ် ပှၤယူဒၤဖိန့ၣ် အိၣ်ဒီးတၢ်ခွဲးတၢ်ယာ်လၢ ကထီဒါက့ၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 9 ပတုၤလၢအဆၢဖိ 14 အံၤန့ၣ်လီၤ. အဆၢဖိ 9 ပတုၤလၢ 14 အံၤန့ၣ်စံးဝဲဒၣ်, ဒီးအကတီၢ်ဖဲန့ၣ် လၢလါသၢလါတလါလၢအမ့ၢ် လါစံဝၤလါထီၣ် 23 နံၤတနံၤန့ၣ်, ပှၤကိးန့ၢ်စီၤပၤအပှၤကွဲးလံာ်, ဒီးပှၤကွဲးဝဲဒ်ကယဲၢ်တၢ်လၢစီၤမၤတကဲမၤလိာ်ပှၤယူဒၤဖိ ဒီးအပဒိၣ်ဖးဒိၣ်တဖၣ် ဒီးပဒိၣ်တဖၣ် ဒီးထံဂုၤကီၢ်ဂၤပဒိၣ်ဖးဒိၣ်တဖၣ်လၢအိၣ်လၢဟ့ၣ်ဒူၣ် India န့ၣ်နီၤ ပၢၢ်လၢကူၡး အဝဲပၢၢ်တုၤလၢအဲၤကူပတူးအလီၢ်ခံ လၢဒၣ် Ethiopia လီၤ. ဒီးကီၢ် 127 ဘ့ၣ်, ဒီးတဘ့ၣ်ဘၣ်တဘ့ၣ် ဒ်အကီၢ်အလံာ်ကွဲးအသးအသိး, ဒီးလၢပှၤအကလုာ်ကလုာ် ဒ်အတၢ်ကတိၤအကျိာ်အသိး, ဒီးလၢပှၤယူဒၤဖိဒ်အကွဲးအသးအသိး, ဒီးဒ်အတၢ်ကတိၤအကျိာ်အသိးန့ၣ်လီၤ. ဒီးကွဲးဝဲလၢစီၤအၤၡဝ့ရိၣ်အမံၤ, ဒီးစဲပနီၣ်ဝဲလၢအပသံး, ဒီးဟ့ၣ်ယုၢ်လံာ်လၢပှၤဃ့ၢ်တၢ်ဖိအစုပူၤလၢကဒိးကသ့ၣ်, ဒီးပှၤကဒိးကသ့ၣ်ချ့ကသ့ၣ်လါ, ဒီးကိၣ်လၤအူးဖိ. လၢလံာ်ပူၤန့ၣ် စီၤပၤဟ့ၣ်ပှၤယူဒၤဖိလၢအိၣ်ဝဲလၢဂ့ၢ်ကိးဖျၢၣ်ဒဲးအပူၤလၢအကအိၣ်ဖှိၣ်ရိဖှိၣ်, ဒီးဆၢထၢၣ်လၢအသးသမူအဂီၢ်, ဒ်သိးအကမၤဟးဂီၤဒီးမၤသံ, ဒီးမၤဟါမၢ်က့ၤပှၤဂီၢ်မုၢ်, ဒီးကီၢ်တဘ့ၣ်လၢအကမၤအၢအီၤအစိကမီၤခဲလၢာ်, ဖိဒံဖိသၣ်ဒီးပိာ်မုၣ်ပိာ်မၢၤ, ဒီးဂုာ်န့ၢ်အတၢ်ဖိတၢ်လံၤလၢအတၢ်ဒၣ်ဝဲအဂီၢ်, လၢမုၢ်တနံၤဃီလၢစီၤပၤအၤၡဝ့ရိၣ်အကီၢ်ကိးဘ့ၣ်ဒဲးအပူၤ, လၢလါ 12 လါတလါ, လၢအမ့ၢ်လါအၤဒၣ်လါထီၣ် 13 နံၤတနံၤန့ၣ်လီၤ. အဝဲအံၤန့ၣ်ဒီး ဒ်စီၤမၤတကဲအဲၣ်ဒိးဝဲအသိးန့ၣ်ဒီး အခီပညီန့ၣ် ပှၤကွဲးဝဲဒၣ်လံာ်တဘ့ၣ်လၢပှၤယူဒၤဖိန့ၣ်န့ၣ် ပှၤမ့ၢ်ဟဲမၤအၢမၤနးန့ၣ် အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်, အဝဲသ့ၣ်အိၣ်ဖှိၣ်ရိဖှိၣ်ဒီးကမၤဆၢက့ၤ တၢ်ဒ်သိးဒီးတၢ်အၢသုတဟဲဘၣ်အီၤလီၤ. အဆၢဖိ 13 န့ၣ် ဒီးကွဲးဆၢတၢ်တဘ့ၣ်လၢတၢ်မၤလိာ်အဂီၢ်န့ၣ် လၢပှၤဘၣ်ဟ့ၣ်ဝဲလၢကီၢ်ကိးဘ့ၣ်ဒဲးအပူၤ, ဒီးစံးဘၣ်တဲဘၣ် ပှၤကိးကလုာ်ဒဲးဒီးပှၤယူဒၤဖိကဘၣ်ကတဲာ်ကတီၤတၢ်လၢမုၢ်တနံၤ ဒ်သိးအကမၤဆၢအၢဆၢအဒုၣ်အဒါလီၤ. အဃိကမၤဆၢက့ၤအဒုၣ်အဒါ လၢအဟဲမၤအၢအီၤအံၤန့ၣ်လီၤ. အဆၢဖိ 14 ပှၤဃ့ၢ်တၢ်ဖိလၢအဒိးကသ့ၣ် ဒီးကသ့ၣ်လါတဖၣ်န့ၣ် ဟးထီၣ်ဝဲ, ဒီးစီၤပၤအကလုၢ် မၢအလဲၤတၢ်ချ့ချ့လီၤ. ဒီးတၢ်ဟ့ၣ်တၢ်မၤလိာ်န့ၣ်လၢ နူၢ်ၡူၡၢ်အပူၤလီၤ. အခီပညီန့ၣ်န့ၣ် အဝဲတၢ်မၤလိာ်န့ၣ် ဟဲဒၣ်လၢစီၤပၤအဝ့ၢ်အပူၤအံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤ, ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် မၤတကဲန့ၣ်လီၤ. တကဲ, စီၤမၤတကဲန့ၣ်လီၤ. တကဲကူသိးဒ်စီၤပၤ ယူဒၤသးခုကပီၤလၢ်. အဃိသတးန့ၣ်ဒီး အဝဲန့ၣ်န့ၣ် တုၤမ့ၢ်စီၤမၤတကဲ အဝဲဒၣ်ကွဲးဝဲဒၣ်လံာ်တဘ့ၣ်ဝံၤဒီး အဝဲဒၣ် အခီပညီဒိးဘၣ်တၢ်လၤတၢ်ကပီၤ, ဒီးပှၤယူဒၤဖိစ့ၢ်န့ၣ်အိၣ်ဒီးတၢ်သူၣ်ခုသးခုလီၤ. အဆၢဖိ 15 န့ၣ် ဒီးစီၤမၤတကဲဟးထီၣ်ဝဲလၢစီၤပၤအအိၣ်, ဒီးကူဝဲသိးဝဲလၢတၢ်ကူတၢ်သိးစီၤပၤ, အခီပညီတၢ်ဟ့ၣ်လီၤအံၤ တၢ်ဒုးကူဒုးသိးစီၤပၤအကူအသိးအဃိသတးန့ၣ် အဝဲကူသိးဝဲဒၣ်စီၤပၤအကူအသိးန့ၣ်ဒီး လၢတၢ်လၤတၢ်ဝါအိၣ်ဒီးအခိၣ်သလုးထုဖးဒိၣ်, ဒီးယၤဖီဝါကစှၤဒီးလုၢ်တကုာ်, ဒီးပှၤဝ့ၢ်ဖိကိးပသူထီၣ်လၢအသူၣ်ခုသးခုလီၤ. အခီပညီန့ၣ်န့ၣ် အဝဲအံၤန့ၣ် တမ့ၢ်ထဲလၢ ပှၤယူဒၤဖိယဲန့ၣ် ဘၣ်သူၣ်ဘၣ်သးအီၤဘၣ်, မ့ၢ်တခီန့ၣ် ပှၤဝ့ၢ်ဖိယဲန့ၣ် ဘၣ်သူၣ်ဘၣ်သးအီၤလီၤ. ဒီးပှၤယူဒၤဖိအိၣ်ဒီးတၢ်ကပီၤ, ဒီးတၢ်သူၣ်ခုသးခု, ဒီးတၢ်သူၣ်ဖှံသးညီဒီးတၢ်လၤကပီၤလီၤ. ဒီးဖဲဒၣ်စီၤပၤအကလုၢ်ဒီးအတၢ်မၤလိာ် ဟဲဝဲလၢကီၢ်ကိးဘ့ၣ်လၢ်လၢ်အပူၤ, လၢဝ့ၢ်တဝ့ၢ်လၢ်လၢ်အပူၤန့ၣ် ပှၤယူဒၤဖိအိၣ်ဝဲဒီးတၢ်သူၣ်ခုသးခု သူၣ်ဖှံသးညီ, တၢ်အီၣ်တၢ်အီဒီးမုၢ်နံၤအဂ့ၤတနံၤလီၤ. ဒီးပှၤကီၢ်ဖိအါဂၤ ကဲထီၣ်ပှၤယူဒၤဖိလီၤ. အဂ့ၢ်ဒ်အံၤ, တၢ်ပျံၤပှၤယူဒၤဖိလီၤဘၣ်အလိၤလီၤ. အဃိသတးန့ၣ်ဒီး ပှၤယူဒၤဖိယဲန့ၣ် အါထီၣ်ဝဲဒၣ် လၢတၢ်မၤအၢမၤနးလၢအဝဲသ့ၣ်ကထီဒါက့ၤဝဲလၢတၢ်တီတၢ်လိၤအဃိ, အဝဲန့ၣ်ပှၤပျံၤအီၤဒီးပှၤကလုာ်အါဂၤန့ၣ် ကဲထီၣ်ဝဲဒၣ်ပှၤယူဒၤဖိအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 15, 17 လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ဖးစီဆှံဧၢ, ပစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. လံာ်စီဆှံတဆၢဒိၣ်အံၤ ပအိၣ်ဒီးတၢ်ခွဲးတၢ်ယာ် လၢပကတြီဆၢက့ၤတၢ်အၢလၢအကဟဲဘၣ်ပှၤလီၤ. ကစၢ်သးဘိယ့ၣ်ၡူးခရံာ်မၤလိာ်ပှၤလၢအဲၣ်သုဒုၣ်သုဒါလီၤ. ဘၣ်ဆၣ်က့ ပဒုၣ်ပဒါ မ့ၢ်ဟဲဝဲဒၣ်လၢတၢ်အၢအဂီၢ်ဒ်ဒီး အဝဲပကဘၣ်တြီဆၢက့ၤအဝဲသ့ၣ်လီၤ. လၢတၢ်န့ၣ်အဃိ ကစၢ်ယွၤဆိၣ်ဂ့ၤက့ၤပှၤ ဒ်သိးတၢ်လ့တၢ်ပစီ တၢ်အၢတၢ်သီ တၢ်တတၢၢ်တနါ တၢ်တၤကျိၣ်တၢ်စ့ တၢ်အူတၢ်အီၣ် တၢ်မူတၢ်ဘှီး တၢ်ကလုာ်ကလိၤ ဒီးတၢ်လူၤဘၣ်အသးမၤဘၣ်အသးသ့ၣ်တဖၣ် မ်သုတဟဲဘၣ်ပတၢ်အိၣ်ဖှိၣ်တဂ့ၤဒီး ပကတြီဆၢက့ၤကိးဒံကိးနီၢ်ဂၤဒဲးကသ့ဒၣ်ဝဲ မၤစၢၤဒီးဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်ခဲလၢာ် ကထူၣ်ဖျဲးထီၣ်လၢတၢ်အၢတၢ်သီ ကမၤဆၢက့ၤတၢ်အၢတၢ်သီဒီး ကဒိးန့ၢ်ဘၣ်က့ၤတၢ်ဃူတၢ်ဖိးဒီးတၢ်သဘျ့ဒီးတၢ်လၤတၢ်ကပီၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ